ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ Thai PBS North အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်တခါအံၤန့ၣ်တထီၣ်ဘၣ် ကွဲးလီၤဝဲအခိၣ်တီကကးအံၤ တဲဝဲဒၣ် BGF ผลักดันเปิดโรงเรียนอีกครั้ง หลังปิดมานานร่วม 3 ปี เนื่องจากสงครามกลางเมือง အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ BGF ကရၢကရိထီၣ်ဝဲဒၣ်လၢကအအိးထီၣ်ကဒီးကၠိလၢဘၣ်တၢ်ပံးကွံာ်အီၤသ့ၣ်တဖၣ်န့ၣ် တဘျီကဒီး ဘၣ်မနုၤအဃိသတးလဲၣ် တဲဝဲလၢအပူၤကွံာ်န့ၣ်ဒီး ခီဖျိလၢတၢ်ဒုးတၢ်ယၤကဲထီၣ်ဝဲဒၣ်အသး လၢတၢ်လီၢ်အါပူၤအါတီၤကၠိန့ၣ် ဘၣ်ပံးကွံာ်ဝဲဒၣ် 3 နံၣ်န့ၣ်လီၤ. အဃိန့ၣ် အသုဝဲသ့ၣ်တဖၣ်ကရၢကရိထီၣ်ဝဲဒၣ်လၢကအအိးထီၣ်ကဒါက့ၤကၠိ လၢအသီတဘျီကဒီးန့ၣ်လီၤ. တၢ်ကစီၣ်တခါအံၤန့ၣ် Thai PBS North ကွဲးလီၤဝဲဒၣ်ဖဲတနံၤညါအံၤလီၤ 24 5 2026 ဖဲအပူၤကွံာ် 3 နၣ်ရံၣ် ခါခါအံၤခီန့ၣ်ဒီး လၢယိၤကီၢ်မုၢ်ဃ့လီၤ 2 နၣ်ရံၣ် 22 မံးနံးနီၤ အတၢ်န့ၣ်ဖဲမုၢ်တချုးထူၣ်တဝါဒံးဘၣ် အဖီၣ်လီၤဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ်တထီၣ်ဘၣ် အဝဲကွဲးဝဲဒၣ် တဲဝဲဒၣ်သုးခိၣ်မီၤသိး လၢအဝဲမ့ၢ်ဝဲဒၣ် BGF တကပၤ ဒီးပသ့ၣ်ညါစ့ၢ်ကီးလၢအဝဲမ့ၢ်ဝဲဒၣ် သုးခိးကီၢ်ဆၢ အဝဲလၢအကွၢ်ထွဲဝဲဒၣ်တၢ်လီၢ်လၢရၤမတံ လၢကညီကီၢ်တကပၤ တခီတဝၢ်လီၤဝဲဒၣ်အသးဒီးဝ့ၢ်မဲဆီးတၢ်အကီၢ်ရ့ၣ် တဲဝဲဒၣ် သုးခိၣ်မီၤသိးဒီးတၢ်ကရၢကရိလၢအဘၣ်ထွဲဒီး တၢ်ဖံးလိမၤလိ တၢ်နဲၣ်လိမၤယုၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ်လဲၤနုာ်လီၤကွၢ်ဝဲဒၣ် ကၠိ လၢအအိၣ်ဝဲဒၣ်လၢရၤမတံ အဟီၣ်ကဝီၤပူၤသ့ၣ်တဖၣ် တဲဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ်ဒီး ကၠိဧိၤကီၢ်ဧိၤသ့ၣ်တဖၣ် ဘၣ်တၢ်ပံးဃာ်ဝဲဒၣ်ယံာ်တ့ၢ် 3 နံၣ်လံ ဟဲသးခီဖျိလၢတၢ်ဒုးတၢ်ယၤ လၢကညီသုးဒီးပယီၤသုးသ့ၣ်တဖၣ်န့ၣ် အဘၢၣ်စၢၤတဲဝဲဒၣ် ဒီးဖဲအပူၤကွံာ်န့ၣ်ဒီး အဝဲတၢ်ဒုးဒိၣ်ဒိၣ်မုၢ်မုၢ်န့ၣ် တုၤလၢကညီသုးမၤန့ၢ်ကွံာ်ကီးကရံး ဘူးကမၤန့ၢ်ကွံာ်အဝဲဒၣ်ရၤမတံအဝ့ၢ်တခီ ဘၣ်ဆၣ်သနာ်က့လၢခံန့ၣ်ဒီး ခီဖျိလၢတၢ် ပကတဲတ့ၢ်မးလၢအဝဲ ဘျံးကဒါခိၣ်ခံကဒါက့ၤအသးန့ၣ်ဒီး အဝဲပယီၤမၤန့ၢ်ကဒါက့ၤဝဲ တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် တဲဝဲဒၣ်လၢသုးခိၣ်မီၤသိး လၢအဝဲမ့ၢ်ဝဲဒၣ် BGF အခိၣ်အံၤန့ၣ်ဒီး အဝဲလဲၤကွၢ်ဝဲဒၣ်ကၠိ လီၤဆီဒၣ်တၢ်ကိးဝဲဒၣ် မဲၣ်ကနဲ ယဆိကမိၣ်သးကမ့ၢ်မဲၣ်ကနဲလီၤ. တဲဝဲဒၣ်တၢ်လီၢ်ဖဲန့ၣ်န့ၣ်ဒီး ပှၤသဝီန့ၣ် ကအိၣ်ဝဲဒၣ် အပှၤဒၢး ကအိၣ်ဝဲဒၣ်အဖျၢၣ် 400 ညါ ဒီးဖဲန့ၣ်န့ၣ် တဲဝဲဒၣ်ပှၤကၠိဖိန့ၣ် အနီၣ်ဂံၢ်အါမးလၢအဝဲလဲၤမၤလိ လံာ်တသ့လၢၤဘၣ်. အဃိသတးဒီးန့ၣ်ဒီး တဲဝဲဒၣ်သုးခိၣ်မီၤသိးန့ၣ် အဝဲကူၣ်ထီၣ်ဖးလီၤဝဲဒၣ်လၢကဟးဃုဝဲဒၣ် ကျိၣ်စ့ ဝံၤဘျီန့ၣ်ဒီး ကဟးဃုက့ၤဝဲဒၣ်ကၠိသရၣ်သ့ၣ်တဖၣ် လၢကနုာ်လီၤသိၣ်လိကဒါက့ၤတၢ်လၢကၠိပူၤ ဒ်သိးဒီးကၠိန့ၣ် ကဟဲက့ၤအိးထီၣ်ကဒါက့ၤဝဲ လၢအဝဲဒၣ်ကၠိအိးထီၣ်အဆၢကတီၢ်မ့ၢ်ဘၣ်န့ၣ်မး အတၢ်န့ၣ်ဒုးဘၣ်ဒီးယဆိကမိၣ်လၢ ကၠိန့ၣ် ကအိးထီၣ်ကဒါက့ၤဘူးထီၣ်လံ တခါထီၣ်ဆံး တဲဝဲဒၣ်တၢ်အိၣ်သးခါခါအံၤခီလၢန့ၣ်တကပၤန့ၣ်ဒီး တၢ်ဘၣ်ဂီၢ်ထီၣ်ဒိၣ်ခိၣ်ဒိၣ်ဆံးလံ အဃိန့ၣ်ဒီး တဲဝဲဒၣ် အဝဲကဟးဃုက့ၤဝဲဒၣ်ကၠိသရၣ်ဒီးကအိးထီၣ်ဝဲဒၣ်ကၠိ ပမၢက့ၤဝဲဒၣ်ပှၤဖိဒံဖိသၣ်သ့ၣ်တဖၣ် က့ၤမၤလိကဒါက့ၤဝဲတၢ်လၢကၠိပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ရၤမတံအဟီၣ်ကဝီၤပူၤန့ၣ်ဒီး ကၠိန့ၣ်အိၣ်ဝဲဒၣ်ခဲလၢာ် 115 ဖျၢၣ် ဒီးတၢ်ဖံးလိမၤလိအလီၢ်သ့ၣ်တဖၣ်န့ၣ် အိၣ်ဒံးဒီဒူၣ်ညါတဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်လၢဖဲတၢ်ဒုးတၢ်ယၤကဲထီၣ်ဝဲဒၣ်အသးအဆၢကတီၢ်ခါန့ၣ် ကၠိသရၣ်သ့ၣ်တဖၣ်န့ၣ်ဒီး သိၣ်လိတၢ်တဘူၣ်လၢၤဘၣ်. အသုဝဲသ့ၣ်တဖၣ်န့ၣ်ဒီး ဟးထီၣ်ကွံာ်ဝဲဒၣ် လဲၤအိၣ်က့ၤဝဲဒၣ်လၢတၢ်လီၢ်အဂၤန့ၣ်လီၤ. အဃိန့ၣ်ဒီး မ့မ့ၢ်လၢပှၤလၢအိၣ်ဒီးကျိၣ်အိၣ်ဒီးစ့သ့ၣ်တဖၣ်န့ၣ်ဒီး အသုဝဲ ဟးဃုန့ၢ်ဝဲဒၣ်အဖိကၠိ လၢတၢ်လီၢ်အဂုၤအဂၤသ့ၣ်တဖၣ် မ့တမ့ၢ်ဘၣ်ဃီန့ၣ်ဒီး က့ၤနုာ်လီၤမၤလိက့ၤဝဲတၢ်လၢတၢ်ကိးပူၤ လၢတၢ်ဒုးတၢ်ယၤတအိၣ်ဘၣ်အလီၢ်သ့ၣ်တဖၣ် ကဲထီၣ်ဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. OK ယၤဒီး ယဆိကမိၣ်သး ပမ့ၢ်ဘၣ်ကွၢ်လၢအဂၤတကပၤဒီးဂ့ၤက့လီၤ. အဝဲဒၣ်ကၠိဒီးမ့ၢ်အိးထီၣ်ကဒါက့ၤဝဲဒၣ် ခီပညီတၢ်မ့ၢ်မုာ်မ့ၢ်ခုၣ်ထီၣ်လံနီၢ်ကီၢ်သၢဖျၢၣ်မး က့ၤအိးထီၣ်ကဒါက့ၤကၠိ ပှၤဖိဒံဖိသၣ်သ့ၣ်တဖၣ်န့ၣ်ဒီး ကက့ၤဖံးလိမၤလိဒၣ်ဝဲတၢ် ဒီးယဆိကမိၣ်သးပှၤလၢအအိးထီၣ်ဝဲဒၣ် ဘူၣ်အိးထီၣ်ဝဲဒၣ်န့ၣ်ဒီး ကဘၣ်မ့ၢ်လၢသုးခိၣ်မီၤသိးလီၤ. တၢ်အဝဲကဲ BGF ဒီး အဃိသတးဒီးန့ၣ်ဒီး ယဆိကမိၣ်သး အဝဲမ့ၢ်အိးထီၣ်ဝဲဒၣ်န့ၣ်ဒီး ပယီၤ တမၤဒံးတၢ်ဝဲဒၣ်ဘၣ်ယဲ ယဆိကမိၣ်ယၤန့ၣ်မး အသူဝဲ ပကတဲတ့ၢ်လၢအသူဝဲမၤသကိးတၢ် ကကန့ၣ်န့ၣ်ဒီး ယဆိကမိၣ်သးတၢ်အါတိၢ်အနၢ်လီၤသးဒုးကအိၣ်နၢ်ခီ, ယဆိကမိၣ်သးမ့ၢ်အိၣ်ခိးလၢကညီခိၣ်နၢ်လဲၤအိးထီၣ်ဒုးဘၣ်ဒီတညီဘၣ် ယကနၣ်ဃီ, ယၤဃီလီၤ ပယီၤန့ၣ် နသ့ၣ်ညါတၢ်လီၤ, အသူၣ်တလိာ်အသးတဘျၢဘၣ်, အဃိန့ၣ်ဒီး ပကဘၣ်အိၣ်ခိးကွၢ်, မ့ၢ်ကဲထီၣ်ပာ်ထီၣ်နီၢ်ကီၢ်သၢပျၢၤဒီး ယဆိကမိၣ်သးအဂ့ၤတမံၤက့, ပှၤဖိဒံဖိသၣ်ကန့ၢ်က့ၤမၤလိဘၣ်ကဒါဝဲဒၣ်တၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တထီဘၣ်တခါ လၢ Thai PBS North ကွဲးလီၤဝဲဒၣ်န့ၣ်လီၤ. ဒုးသ့ၣ်ညါပာ်ဖျါဆိပာ်စၢၤထဲထဲအံၤလီၤ. တၢ်ဘျုး.